ဖိဒိၣ်မုၣ်ဖိဒိၣ်ခွါခဲလၢာ်, ဖိဒိၣ်မုၣ်ဖိဒိၣ်ခွါခဲလၢာ်, ဖါတံၢ်အဲၣ်ဒိး နီၤလီၤဝဲဒၣ် အဲၣ်ဒိးတဲပၠးအါထီၣ်က့ၤ တစဲးဖိ ဘၣ်ဃးဒီး independent ဒီး federal အခဲအံၤန့ၣ် ဖိဒိၣ်မုၣ်ဖိဒိၣ်ခွါမ့ၢ်ဂ့ၤ ပှၤလၢအသးဆူၣ်ဝဲဒၣ်လၢ federal န့ၣ် ဖါတံၢ်အဲၣ်ဒိးဃ့ကညးဘၣ်သု ကနၣ်မ့ၢ်ထံ အဝဲန့ၣ် ဖိဒိၣ်မုၣ်ဖိဒိၣ်ခွါလၢ KTLA တကပၤခဲလၢာ်ခဲဆ့နီၢ်ကီၢ်ဂၤဒီး ပှၤလၢတနၢ်ပၢၢ်ဒံးဘၣ်န့ၣ် ယအဲၣ်ဒိးဖါတံၢ်တဲသုလၢကနၣ်မ့ၢ်ထံ တမ့ၢ်ထဲ KTLA ဘၣ်နီၤ မ့မ့ၢ်လၢပှၤကညီဖိလၢ ယၤယကဲပှၤကညီလီၤ, သ့ၣ်ညါဝဲဒၣ်လၢအိၣ်ဒီးယထံယကီၢ်, ယလီၤကီဝဲဒၣ် ယကစၢ်ထံသဘျ့ကီၢ်သဘျ့, ယလီၤကီဝဲဒၣ်ယကစၢ် self determination countries န့ၣ် ဖါတံၢ်အဲၣ်ဒိးတဲသုကနၣ်မ့ၢ်ထံ, တမ့ၢ်ထဲ KTLA တခါဘၣ် ခဲလၢာ်လီၤ ကိးဂၤဒဲးလီၤ. ပှၤလၢလီၤကီဝဲဒၣ် federal န့ၣ်နီၤ, ပှၤလၢလီၤကီဝဲဒၣ် federal န့ၣ် လၢတနီၤနီၤန့ၣ် ဆိကမိၣ်ကမၣ်ဝဲဒၣ် ပာ်ဒံးပာ်ကမၣ်ဝဲဒၣ် KTLA မ့ၢ်ဂ့ၤ, ပာ်ဒံးပာ်ကမၣ်ဝဲဒၣ်လၢသုးခိၣ်ကျၢၢ် ပသုးခိၣ်ကျၢၢ်နဲၣ်တါ ပိာ်မၠၣ်မ့ၢ်ဂ့ၤ, ဆိကမိၣ်မ့ၢ်ထံ ကနၣ်မ့ၢ်ထံနီၤ, ကနၣ်မ့ၢ်ထံ. ကဲ မ့ၢ်ကဖါတံၢ် အဆိကတၢၢ်န့ၣ်တဲပၠးသုနီၤ, အဝဲအံၤန့ၣ် KTLA နီၣ်တယၢ်န့ၣ် အနီၣ်န့ၣ် တၢ်လၢနီၣ်တယၢ်န့ၣ် ပကဘၣ်ပာ်ဝဲဒၣ်ဒ်သိးသိးမ့ၢ်နီၤ, တၢ်မၤလၢယတၢ်န့ၣ်အိၣ်ပှဲၤလံနီၤ, အဝဲန့ၣ်ပှဲၤလံ အဃိန့ၣ် ပာ်အလီၢ်တအိၣ်လၢၤဘၣ်အဃိန့ၣ် ယပာ်ဆိပာ်စၢၤလၢတၢ်ဖးလၢ်ဖဲအံၤလီၤ. အဝဲန့ၣ်သု မ့ၢ်ထံၣ်လၢယတၢ်ဂီၤမူန့ၣ် တဘၣ်ဟးဆိကမိၣ်တၢ်ကမၣ်နီတမံၤတဂ့ၤ. အဝဲန့ၣ်ယတဲပၠးသုအဝဲန့ၣ် မ့မ့ၢ်လၢနီၣ်တယၢ်န့ၣ် နီၣ်တယၢ်န့ၣ် ပှၤကညီနီၣ်တယၢ်မ့ၢ်ဂ့ၤ အဝဲဒၣ် US နီၣ်တယၢ်မ့ၢ်ဂ့ၤ ဘၣ်ပာ်ဝဲဒၣ် တကလုာ်ခီဒ်သိးသိးလီၤ. အဖီခိၣ်တလၢတန့ၢ်ဘၣ်, တၢ်ဖးလၢ်တန့ၢ်ဘၣ်. အဝဲန့ၣ် ပကဘၣ်သ့ၣ်ညါ, ဘၣ်ဆၣ်သနာ်က့လၢယတၢ်န့ၣ် အလီၢ်တအိၣ်ဘၣ်အဃိန့ၣ် ယပာ်ဆိပာ်စၢၤကါအံၤလီၤ. အဝဲန့ၣ်တၢ်ကီတၢ်ခဲတအိၣ်ဘၣ်. ကဲ ပကလဲၤလၢ federal နၢ်ဟူဧါ, ပကလဲၤ, ပှၤလၢအသးဆူၣ် သူၣ်ဆူၣ်သးဆူၣ်လၢ federal လံ, သုးခိၣ်ကျၢၢ်နဲၣ်ဒါအံၤ ဘၣ်မနုၤဟးထီၣ်ခးဝဲဒၣ်လၢ ဘိၣ်နဂါလဲၣ်. ပှၤလၢဆိကမိၣ်ကမၣ်တၢ်သ့ၣ်တဖၣ်န့ၣ် အဝဲအံၤနီၤ video အဝဲအံၤ သုကနၣ်မ့ၢ်ထံ, ကဲ ပကလဲၤတီဝံၤတတီၤနီၤ ယကဟ့ၣ်ပၠးနၤအဒိအတဲာ်, အဝဲအံၤန့ၣ်ကိးဝဲဒၣ် saxophone မ့ၢ်ကအိၣ်န့ၣ် ယအူပၠး တၢ်သးဝံၣ်မနုၤလဲၣ်န့ၣ် သုသ့ၣ်ညါလီၤ. ဒ်သိးပအူဘၣ်တၢ်သးဝံၣ်ကသ့အီၤအဂီၢ်န့ၣ် အဝဲအိၣ်ဒီး mouthpiece, neck, မ့ၢ်ဝံၤဒီးအိၣ်ဒီးအဝဲန့ၣ် handle ခဲလၢာ်, ကဲ ပကပာ်ဆိတၢ်တခါအံၤ အဝဲအံၤန့ၣ် အကိးဝဲဒၣ် mouthpiece, တခါန့ၣ်ကိးဝဲဒၣ် mouthpiece. ကဲ okay, mouthpiece တခါန့ၣ် ယတလီကီဘၣ် ယကတဲာ်ကွံာ်လီၤ, ယကပာ်မ့တမ့ၢ် ယကပာ်လၢတၢ်ချၢကပာ်တစဲးဖိ. ကဲ မ့ၢ်ကန့ၣ် saxophone တခါန့ၣ် ပကအူဝဲဒၣ် တၢ်သးဝံၣ်တယုၢ်ဂ့ၤတယုၢ်ဂ့ၤ ကညီနီၣ်တယၢ်မ့ၢ်ဂ့ၤနီၤ တခါက့ၤတခါက့ၤ တၢ်သးဝံၣ်တယုၢ်ဂ့ၤ, ကဲ ပကအူလီၤန့ၣ် ပအူသ့ဧါအံၤ, နလဲၤအူကွၢ်မ့ၢ်ဖဲအံၤမး အိၣ်ဝဲဒၣ်ကလံၤလီၤန့ၣ်, နအူသီၣ်လၢဖဲလဲၣ် mouthpiece တအိၣ်ဒီး, ဒ်သိးအဝဲကသီၣ်အဂီၢ်န့ၣ် ပလိၣ်ဘၣ် mouthpiece, သုနၢ်ပၢၢ်လံဧါ, ပလိၣ်ဘၣ် mouthpiece နီၤ, အဝဲန့ၣ် ဖိဒိၣ်မုၣ်ဖိဒိၣ်ခွါသ့ၣ် ကနၣ်မ့ၢ်ထံ, ဒ်သိးအဝဲကသီၣ်ဝဲအဂီၢ်န့ၣ် ပလိၣ်ဘၣ် mouthpiece. Mouthpiece န့ၣ် ပမ့ၢ်ထီထီၣ်န့ၣ် သီၣ်ဝဲလီၤ. အခီပညီန့ၣ် mouthpiece န့ၣ် ယအဲၣ်ဒိးတဲပၠးသုန့ၣ် အဒိအတဲာ်န့ၣ်မ့ၢ်ဝဲဒၣ် အဝဲန့ၣ် independence, independence. ကဲ မ့မ့ၢ်ကန့ၣ်ဟီန့ၣ် တၢ်လၢ independence န့ၣ် အဝဲအံၤ independence အဝဲန့ၣ် အကဲ federal, independence ဒီး federal န့ၣ် ပမ့ၢ်ပာ်က့ၤတဂၤတတီၤမး, ပပာ်က့ၤတဂၤတတီၤမး, ပအူတသးဝံၣ်ကသ့ဒံးဧါ နဆိကမိၣ်, ပအူတန့ၢ်လၢၤဘၣ်, အူတသ့ဘၣ်, မ့ၢ်ဧါ. အဃိန့ၣ် ပှၤတဂၤဂၤလၢတဲဝဲဒၣ် mouthpiece တအိၣ်ဘၣ်, ကဲ ပကမၤ ပကအူတသးဝံၣ်လီၤ တသးဝံၣ်လီၤန့ၣ် အဝဲန့ၣ် ပမ့ၢ်တဲလိၤလိၤန့ၣ် ပှၤလံၣ်အီၣ်လီအီၣ်တၢ်, ပှၤလံၣ်အီၣ်လီအီၣ်တၢ် ထံကီၢ်ဒီတဘ့ၣ်အံၤ, ကရ့ၣ်နံၤအဂီၢ်နာ်က့ မ့ၢ်ဝဲဒၣ်ပှၤလၢလံၣ်အီၣ်လီအီၣ်, ကရ့ၣ်နံၤ ရခိုင် မွန် ကရင် မတၤလဲၣ်လၢ ချင်း ကချင် ကယား ခဲလၢာ်ခဲဆ့န့ၣ်န့ၣ်, ခဲလၢာ်ခဲဆ့ ပှၤခဲလၢာ်အဖီခိၣ်န့ၣ် ပှၤလံၣ်အီၣ်တၢ်လီၤ. ပှၤလၢလံၣ်အီၣ်လီအီၣ်န့ၣ် အကိးဝဲဒၣ်လၢအဝဲန့ၣ် federal, ကဲ မ့မ့ၢ်ကန့ၣ်ဟီန့ၣ် ကဲ ပကအူလီၤ ပကလဲၤတသးဝံၤလီၤ ထံကီၢ် ကညီဒီကလုာ်တသးဝံၤမ့ၢ်ဂ့ၤ တမံၤဂ့ၤတမံၤဂ့ၤမး ပမ့ၢ်တဲလၢအဂၤန့ၣ်မး လၢပယီၤတသးဝံၤအိၣ်တယုၢ် တမ့ၢ်ဧါ အရေးကြီးပြီ လူငယ်ပေါင်းတို့ တၢ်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 န့ၣ် ကဲ ပကအူလီၤမး ကဲ ပကအူလီၤန့ၣ် ပအူဒီးအဝဲအံၤန့ၣ်လီၤန့ၣ် ပှၤဖဲတဲတဂၤဂၤန့ၣ် သုနာ်အီၤသ့ဧါ. ယၤန့ၣ်ယတနာ်အီၤဘၣ်. ပှၤလံၣ်အီၣ်လီအီၣ် ဘၣ်မနုၤအဃိလဲၣ် mouthpiece တအိၣ်ဘၣ်အံၤ mouthpiece တအိၣ်ဘၣ်န့ၣ် လဲၤအူသီၣ်ဖဲလဲၣ် မ့ၢ်ဧါ. အဃိန့ၣ် ပလိၣ်ဘၣ် mouthpiece မ့ၢ်ဧါ. ပကအူလၢအဝဲန့ၣ် ကညီဒီကလုာ်ထံကီၢ်တသးဝံၤ လၢအဝဲန့ၣ် ကညီဒီကလုာ်ထံကီၢ်နီၢ်တယၢ် အတၢ်သးဝံၤမ့ၢ်ဂ့ၤ ပကအူလၢတၢ်ဒ့မ့ၢ်ဂ့ၤမး music မ့ၢ်ဂ့ၤ ကဲ ပကအူလီၤန့ၣ်မး ပအူသ့ဧါအံၤ ပအူတန့ၢ်ဘၣ်. ပလိၣ်ဘၣ် mouthpiece ပပာ်တဂၤတတီၤမး ပမ့ၢ်ပာ်တဂၤတတီၤန့ၣ် အဝဲအသီၣ်ဝဲဒၣ်ဒ်အံၤသၢ ဒိၣ်လ့မံဖးန့ၣ်မးန့ၢ်ဖဲလဲၣ် မ့ၢ်ဧါ. ဖိဒိၣ်ခွါလၢပှၤလၢနၢ်ပၢၢ်ဝဲဒၣ် note န့ၣ် သ့ၣ်ညါလီၤ. ကဲ အဝဲန့ၣ် မ့မ့ၢ်ကန့ၣ်ဟီန့ၣ် mouthpiece ဒီး အဝဲဒၣ် saxophone န့ၣ် ပကပာ်ဖှိၣ်က့ၤ ပကပာ်ဖှိၣ်လံနီၤ သုကနၣ်မ့ၢ်ထံ ပာ်ဖှိၣ်က့ၤလံ. ကဲ ပထီၣ်ဒီးပာ်ဖှိၣ်ဃာ်ဝံၤလံ ကနၣ်မ့ၢ်ထံ န့ၣ်အိၣ်ဖဲ အဝဲန့ၣ် mouthpiece ဒီး saxophone န့ၣ် ပာ်ဖှိၣ်က့ၤန့ၣ် ကဲထီၣ်က့ၤဝဲဒၣ် saxophone လၢအဂ့ၤကတၢၢ်တခါ ပအူန့ၢ်ဝဲလီၤ. အဃိသတးန့ၣ် independence ဒီး federal န့ၣ် မ့ၢ်ပာ်ဖှိၣ်က့ၤမး အကဲထီၣ်က့ၤလၢ အကဲထီၣ်က့ၤ democracy countries အကဲထီၣ်က့ၤ democracy ကဲ မ့မ့ၢ်ဒ်န့ၣ်ဟီန့ၣ် ပကက့ၤထုးထီၣ်ကဒါက့ၤ federal အဝဲန့ၣ် ပကပာ်တ့ၢ်ဝဲဒၣ်လၢ federal တမံၤလီၤ. အဝဲန့ၣ်တအိၣ်ဘၣ် mouthpiece န့ၣ်တအိၣ်ဘၣ် ပအူတသးဝံၤတန့ၢ်လၢၤဘၣ် မ့ၢ်ဧါ အူတသးဝံၤတန့ၢ်လၢၤဘၣ် မ့ၢ်ဝဲဒၣ်ပှၤလၢလံၣ်အီၣ်လီအီၣ်တၢ်လီၤ တန့ၢ်ဘၣ်. ကဲ ဒ်န့ၣ်အသိး ဒ်န့ၣ်အသိး အဝဲန့ၣ် bugle, bugle နာ်က့အိၣ်ဒီး mouthpiece အဝဲန့ၣ်အကဲ horn, mouthpiece တအိၣ်ဘၣ် အဝဲအံၤ horn တမံၤလီၤ နအူကန့ၢ်ဧါ. နလဲၤအူပှၤ အိၣ်ဝဲဒၣ်ကလံၤလီၤန့ၣ် မ့ၢ်ဧါ အိၣ်ဒၣ်ကလံၤလီၤ. ကဲ အဃိန့ၣ်ဒီး ဖိဒိၣ်မုၣ်ဖိဒိၣ်ခွါသ့ၣ် သုကနၣ်မ့ၢ်ထံ ကနၣ်မ့ၢ်ထံ ပှၤလၢလံၣ်အီၣ်လီအီၣ်တၢ်န့ၣ် အါလံ အနံၣ် 70 ဘျဲၣ်လံ. ကဲ ကနၣ်မ့ၢ်ထံ အဝဲန့ၣ် mouthpiece ဒီး horn န့ၣ် ပကပာ်ဖှိၣ်က့ၤ ပကပာ်ဖှိၣ်က့ၤဒ် အခီပညီန့ၣ် independence ဒီး federal န့ၣ် ပမ့ၢ်ပာ်ဖှိၣ်က့ၤန့ၣ် အကဲထီၣ်က့ၤလၢ democracy, democracy န့ၣ် အမၤမနုၤလဲၣ် အမၤတၢ်သ့ အူတၢ်သ့ ထုးထီၣ်တသးဝံၤသ့ မ့ၢ်ဧါ. ကဲ ပအူန့ၢ်လီၤအဝဲအံၤ မ့ၢ်ဧါ, အူန့ၢ်လီၤ. ကဲ မ့မ့ၢ်န့ၣ် ပကထုးထီၣ်ကဒါက့ၤပာ်တဂၤတပူၤန့ၣ် မ့ၢ်ဧါ, အခီပညီန့ၣ် သုးခိၣ်ကျၢၢ်န့ၣ် အိၣ်ဒၣ်ဝဲလၢန့ၣ် လၢ independence န့ၣ် လၢပှၤလၢ NCA မနုၤဒ်လဲၣ်န့ၣ် သုအဝဲဒၣ်န့ၣ် မနုၤလဲၣ် ကိးဝဲဒၣ် federal ဧါ federal democracy ဧါ အိၣ်ဒၣ်ဝဲလၢန့ၣ်တတီၤန့ၣ်န့ၣ် နပာ်က့ၤတဂၤတတီၤန့ၣ် အူတသးဝံၤကန့ၢ်ဒံးဧါအံၤ ဆိကမိၣ်ကွၢ်ဒံး. ဒ်န့ၣ်အသိးလီၤ ပမ့ၢ်အဲၣ်ဒိးသူၣ်ထီၣ်က့ၤလၢ democracy country န့ၣ် ပကဘၣ်ပာ်ဖှိၣ်လိာ်သးခဲလၢာ်, ပကဘၣ်အိၣ်ဒီး independence. တၢ်လၢ independence န့ၣ် တမ့ၢ်လၢအခးလိာ်သးကဒၢကဒၢ တၢ်သိၣ်တၢ်သီတမ့ၢ်ဘၣ်, အမၤသံလိာ်သးတမ့ၢ်ဘၣ်, ကဘၣ်ဆီၣ်ဘံၣ်ဆီၣ်ဘၢလၢပှၤကလုာ်လၢအဂၤတမ့ၢ်ဘၣ်. ပှၤတဲတလီၤလီၤလံ သုတနၢ်ပၢၢ်ဒံးဘၣ်. ဆိကမိၣ်ဝဲဒၣ်ထဲတမံၤလၢအကခးလိာ်သး ဆိကမိၣ်ဝဲဒၣ်ထဲတမ့ၢ်လၢအကမၤသံလိာ်သး ကခးသံလိာ်သး အကမၤဝဲမူကျိၤဝဲၤကွာ် အတကွၢ်ဝဲဒၣ်ထံဖိကီၢ်ဖိဘၣ်, ထံဖိကီၢ်ဖိလၢမ့ၢ်ဘၣ်စံၣ်ဃ့ၢ်လၢယိၤကီၢ်ဘၣ်မတၤဒုလဲၣ် ထံကီၢ်လၢပှၤ လၢတၢ်လီၢ်လၢအဂၤ ပလဲၤဖီၣ်ဖီၣ်ဝံၤဒီး လီအီၣ်လံၣ်အီၣ်လီအီၣ် သုအဝဲန့ၣ်န့ၣ် သုနၢ်ဟူသုထံၣ်ဘၣ်ကိးနံၤဒဲးဒီး ဖဲမဲဆီးန့ၣ်နာ်က့ တယံာ်ဘၣ်တယံာ်မ့ၢ်န့ၣ် အကဲထီၣ်မၤမၤဒီး သုဝဲဒၣ်န့ၣ် သုကွၢ်ဝဲဝံၤဒီး သုတသးကညီၤဝဲဒၣ်ဘၣ်. ယမ့ၢ်အဲၣ်ဒိးတဲပၠးကဒါက့ၤ လၢညါ ဖဲန့ၣ် လၢထွံၣ်ဖးဝံကၠိတၢ်ဒုးအခါန့ၣ်, ထွံၣ်ဖးဝံကၠိတၢ်ဒုးအခါန့ၣ်န့ၣ် အခဲအံၤန့ၣ်လၢ KNLA အကျါမ့ၢ်ဂ့ၤ ပှၤလၢဖီၣ်စုကဝဲၤအကျါန့ၣ် အိၣ်တပူၤဂၤဒံး, အဝဲသ့ၣ်သ့ၣ်ညါဝဲ ဖဲန့ၣ်အခါန့ၣ် အကိးဝဲဒၣ်နဝတပယီၤခံမ့ၢ်နီၤ, ပယီၤခံန့ၣ် ပယီၤသုးန့ၣ် ဖဲအဟဲထီၣ်ဝဲဒၣ်ပှၤကညီအိၣ်န့ၣ် အဟဲထီၣ်ဝဲ ကလဲၣ်သုသ့ၣ်ညါ, ပှၤကညီမူန့ၣ် ပှၤကညီဖဲန့ၣ်အခါန့ၣ် ဆ့မိၢ်ဝါနီၤ, နမ့ၢ်ကွၢ်လၢသုးက့ဃုဒီးသုးက့နွံဃိးကဝီၤဖဲတလိၣ်န့ၣ် အဆ့မိၢ်ဝါန့ၣ် ထုးထီၣ်ကွံာ်ဝံၤလီၤ အဘီလံၤတအိၣ်ဘၣ် စဲးမၤနၤတၢ်မနုၤမးတအိၣ်ဘၣ် အဖျါဝဲခဲလၢာ်, မ့ၢ်ဝံၤဒီးအဝဲအဖီၣ်ဃာ်ဝဲဒၣ် အခိၣ်သးခံဆူၣ်မ့ၢ်နီၤ, အဖီၣ်ဝဲခိၣ်သးခံဆူၣ်မ့ၢ်ဝံၤဒီး အဝဲအိၣ်ဒီးအကျိဖုၣ်, မ့ၢ်ဝံၤဒီးအဝဲဟဲထီၣ်, ဟဲထီၣ်ဝံၤလီၤ အတဲဝဲဒ်လဲၣ်သုသ့ၣ်ညါ, ဟဲအီၤန့ၣ် တမ့ၢ် မင်းတို့ကရင်မဟုတ် ငါတို့ချိန်ထားတွေ့လား, လက်နက်ချရင်ချ မချရင်ပြေးလိုက်မယ် ပှၤကညီဖိအါဒံအါဂၤ ပှၤအခိၣ်နၢ်အါဒံအါဂၤန့ၣ် သုသ့ၣ်ညါသုထံၣ်ဘၣ်ဒီး, ဒီးဖဲန့ၣ်အခါန့ၣ် ပှၤကညီမုၣ်န့ၣ် အတဲဝဲဒ်လဲၣ်, ဟဲ, သုပှၤကညီသုးဝဲန့ၣ်အခိၣ်နၢ်သ့ၣ်တဖၣ် သုတလိၣ်ကနၣ်ပယီၤတၢ်ကလုၢ်ဘၣ်, ယမ့ၢ်သံန့ၣ်သံဒၣ်ဝဲ ခးဟီ, ဘၣ်ဆၣ်သနာ်က့ ပယီၤန့ၣ် အဖီၣ်ဝဲ ပှၤကညီမုၣ်အဝဲဒၣ် အဆ့မိၢ်ဝါမ့ၢ် ပမ့ၢ်တဲန့ၣ်နီၤ, ပမ့ၢ်တဲလၢညီညီ ဒ်သိးပှၤနၢ်ပၢၢ်အညီညီန့ၣ် ပှၤကညီမုၣ်, ပှၤကညီမုၣ်အခိၣ်သးခံဆူၣ်န့ၣ် အဖီၣ်ဃာ်ဝဲဒီး အထီၣ်ဃာ်ဝဲဒီးကျိဒီး အလီၢ်ခံကပၤ, ဒီးအဝဲဟံးန့ၢ်ဝဲခးပှၤဒီး အဝဲဟဲထီၣ်ဝဲဒီး ဟဲထီၣ်ဝဲလၢပှၤကညီအိၣ်ဒီး အတဲဝဲဒ်လဲၣ် သုပာ်လီၤစုကဝဲၤ, သုမ့ၢ်တပာ်လီၤစုကဝဲၤဘၣ်န့ၣ် သုထံၣ်ယၤအံၤ, သုပှၤကညီမုၣ်န့ၣ် ပကခးလီၤ ပကခးသံကွံာ်လီၤ. ဘၣ်ဆၣ်သနာ်က့ ပှၤကညီမုၣ်သ့ၣ်တဖၣ်န့ၣ် အတဲဝဲဒ်လဲၣ်, သုမ့ၢ်ခး, အဝဲမ့ၢ်ခးသံန့ၣ် ခးသံဒၣ်ဝဲ, သုတပာ်ပာ်လီၤစုကဝဲၤတဂ့ၤ. အန့ၣ် ဖဲန့ၣ်အခါ ပှၤကညီနၤခးယၤခး, ပှၤကညီမုၣ်သံတကးဘၣ်. လၢအဝဲန့ၣ် NCA အကျါန့ၣ် အခိၣ်အနၢ်န့ၣ် အိၣ်ဒံးဒီဒူၣ်ဒံး ပှၤလၢထံချုး ပှၤလၢသ့ၣ်ညါ, ဒီးအဝဲသ့ၣ် ယဆိကမိၣ်ထံထံန့ၣ် အဝဲသ့ၣ်အသးပူၤန့ၣ်မ့ၢ် တၢ်လီၢ်ခီလဲၣ် မ့ၢ်ပှၤကညီအသးကမ့ၢ်ဧါ. တၢ်သးကညီၤသ့ၣ် တၢ်အဲၣ်သ့ၣ်, ဒ်သိးအတၢ်ကွၢ်ထွဲမၤစၢၤက့ၤ, ဒ်သိးထံဖိကီၢ်ဖိ တဘၣ်ကီဘၣ်ခဲဘၣ်အဂီၢ်န့ၣ်မ့ၢ်, ယဆိကမိၣ်အဝဲသ့ၣ်တဆိကမိၣ်ဝဲဘၣ်. ဆိကမိၣ်ဝဲဒၣ်ထဲတမံၤလၢအကစၢ်အဂီၢ်လီၤ. အဃိန့ၣ်လီၢ်ခံအမၤဝဲဒ်လဲၣ်, အမၤဝဲဒၣ်အဝဲန့ၣ် ပာ်ဖှိၣ်သကိးမၤသကိးဝဲဒၣ်ပှၤလၢတနီၤနီၤ အကဲ federal ပျုၢ်မ့ၢ်နီၤ မ့ၢ်တဲန့ၣ် federal ပျုၢ်, အဝဲကၢ်သိးမ့ၢ်ကိးယရှင်းပြအသိးန့ၣ် mouthpiece တအိၣ်ဘၣ် အဝဲအံၤတအိၣ်ဘၣ် နလဲၤကဲ federal န့ၣ် ကလဲၤကဲဒ်လဲၣ် မ့ၢ်ဧါ. တၢ်အဃိသတးန့ၣ် သုဆိကမိၣ်မ့ၢ်ထံ, ဘၣ်ဆၣ်သနာ်က့ ပှၤလၢ ဆဲးတဲာ်ဝဲဒၣ်, ပှၤလၢဆဲးတဲာ်ဝဲဒၣ်ကဲ အာဏာရှင် မ့ၢ်နီၤ, ပှၤကညီလၢအဝဲသ့ၣ်ဒုန့ၣ် လၢ NCA အကျါန့ၣ် ဒ်သိးပသ့ၣ်ညါအသိးန့ၣ် အဝဲသ့ၣ်အခးဝဲဒၣ်ဒုၣ်ဒါက့ၤ သုကွၢ်မ့ၢ်ထံ ဖိဒိၣ်မုၣ်ဖိဒိၣ်ခွါသ့ၣ်နီၤ, အဝဲသ့ၣ်န့ၣ် အခးဝဲဒၣ်ဒုၣ်ဒါက့ၤ, ဘၣ်ဆၣ်သနာ်က့ ပှၤကညီကဒဲကဒဲနာ်က့ ပှၤလၢအတအိၣ်လၢအခီၣ်အဖီလာ်န့ၣ် အခးဝဲက့ၤ, အဝဲန့ၣ်အကိးဝဲဒၣ် အာဏာရှင် ကဲ မ့မ့ၢ်န့ၣ် ပက အဝဲန့ၣ် လၢယကဟ့ၣ်နၤအဒိတဲာ်တခါ, ပဟုသးန့ၣ်အိၣ်လံ မ့ၢ်ဧါ, ပဟုသးအိၣ်လံ, မ့ၢ်တကပၢၤတအိၣ်ဘၣ်မး ပဖီၣ်အမ့ၢ်ကသ့ဒံးဧါအံၤ ဒ်သိးကကဲထီၣ်က့ၤမ့ၢ်တကပၢၤအဂီၢ်န့ၣ် ပလိၣ်ဘၣ်မနုၤလဲၣ်, ပလိၣ်ဘၣ်ဟုသးက့ၤ, ပလိၣ်ဘၣ်ဒီးသပၢၤက့ၤ, အဝဲမ့ၢ်အိၣ်မး ပဖီၣ်ဒီးမ့ၢ် ကဲထီၣ်က့ၤမ့ၢ်တကပၢၤ, ကဲ အဝဲန့ၣ် လၢလၢညါလၢ 2000 စးထီၣ်လၢ 2000 ထဲလဲၣ်, ဖဲပမ့ၢ်တဲလၢ 2000 မး 2012 န့ၣ် အဝဲန့ၣ်ယအိးထီၣ် အဝဲန့ၣ်ပာ်ခါဒီး music training school ပဝဲန့ၣ် ဖဲအိၣ်ဖၠၣ်န့ၣ်နီၤ, ဖဲအိၣ်ဖၠၣ်န့ၣ် ပအိးထီၣ်တၢ်သိၣ်လိ ပာ်ခါဒီး guitar music ပမ့ၢ်တဲလၢအဂၤန့ၣ်န့ၣ် အဝဲန့ၣ်မတၤလဲၣ် ဆိုင်းဝိုင်း မတၤဒုလဲၣ် မီပၢ်တလါအိၣ်ပာ်ခဲလၢာ်, အဝဲန့ၣ် ပှၤလၢတၢ်သ့တၢ်ဘၣ်န့ၣ် ပဖီၣ်စုသကိးဒီးပ ဝဲန့ၣ် ယအိးထီၣ်ဘၣ်တၢ်ဒ့ကၠိ, တၢ်သိၣ်လိကၠိ, တၢ်ဘၣ်ဃးဒီး music တၢ်သိၣ်လိကၠိ, ဒီးဖဲန့ၣ်အခါဒီး တမ့ၢ်ပအိၣ်ခိးလီၤလီၤက့ဘၣ်, ဖဲလၢအသ့န့ၣ် ပဆီၣ်ထွဲမၤစၢၤလၢပှၤ အဝဲန့ၣ်လၢ KNLA မ့ၢ် ဖဲန့ၣ်အခါန့ၣ် KTLA တအိၣ်ဒံးဘၣ်. ဘၣ်ဆၣ်သနာ်က့ ပတၢ်ပၢဆှၢအဂီၢ်ဒုး ပဆီၣ်ထွဲတၢ်လၢတဂၤဒီး တနၢ်တဂၤဒီးအကျိာ်ဒုးအိၣ်ဝဲလီၤ. ဘၣ်ဆၣ်သနာ်က့ အခဲအံၤ ယအဲၣ်ဒိးတဲန့ၣ် ဖဲန့ၣ်အခါ ယအိးထီၣ်တၢ်သိၣ်လိကၠိအခါန့ၣ် ပှၤကၠိဖိခဲလၢာ်ခဲဆ့န့ၣ် အိၣ်ဝဲဒၣ် 200 ဘျဲၣ်ညါမး, ယသ့ၣ်ညါလီၤတံၢ်လီၤဆဲးန့ၣ် 200 ဒုးတကးဘၣ်ဘျဲၣ်. ဘၣ်ဆၣ်သနာ်က့ အဝဲန့ၣ် ပှၤမၤလိ guitar rhythm အိၣ်က့ bass အိၣ်, ပှၤတနီၤနီၤ keyboard အိၣ်က့ drum အိၣ်က့ ဒီးတၢ်ကၠိဖိ 200 ဘျဲၣ်န့ၣ် ယန့ၢ်ကဒါက့ၤတၢ်ဆဲးကျဲလိာ်သးန့ၣ် အဝဲန့ၣ်တနီၤနီၤအိၣ်လၢ BGF လဲၤတုၤလၢ BGF အကျါအိၣ်က့, တနီၤနီၤဟီဒီးလဲၤတုၤလၢအဝဲန့ၣ်လၢ PC အကျါန့ၣ်အိၣ်က့, တနီၤနီၤလဲၤတုၤလၢ DKBA အအိၣ်နာ်က့အိၣ်က့, တနီၤနီၤဒီးလၢ NCA လၢအဖီလာ်န့ၣ်အိၣ်က့, အိၣ်အမျိုးမျိုးလီၤ အဝဲသ့ၣ်လဲၤတုၤဝဲဒၣ်. အဃိသတးန့ၣ် ဘၣ်ဃးလၢ video အဝဲအံၤန့ၣ် ယအဲၣ်ဒိးတဲ အဝဲန့ၣ်ဘၣ်ဃးဒီးပဖိဒိၣ်မုၣ်ဖိဒိၣ်ခွါသ့ၣ်ကိးဂၤဒဲး ဖါတံၢ်အဲၣ်ဒိးတဲပၠးသု အဝဲန့ၣ်လၢလၢညါကဲတခါဒုး ယၤန့ၣ်မ့ၢ် ယၤန့ၣ် မ့ၢ်ဖဲန့ၣ်အခါဒုးမ့ၢ်ဝဲဒၣ်လၢ ယကဲတၢ်သိၣ်လိသရၣ် တၢ်ဒ့သရၣ် အဝဲန့ၣ်ယပာ်တၢ်အဲၣ်တၢ်ကွံဒီးယသိၣ်လိသု, ဘၣ်ဆၣ်သနာ်က့ဖဲအလီၢ်ခံန့ၣ် တၢ်အိၣ်သးကလုာ်ကလုာ်အဃိ ခီဖျိလၢထံကီၢ်တၢ်သဘျ့တအိၣ်ဘၣ်အဃိ, ခီဖျိလၢ အဝဲန့ၣ်ထံကီၢ် တၢ်မူတၢ်ခုၣ်အတအိၣ်ဘၣ်အဃိန့ၣ် လဲၤတုၤဝဲဒၣ်လၢတဂၤတတီၤတဂၤတပူၤ မုၢ်ထီၣ်တနီၤမုၢ်နုာ်တနီၤ မုၢ်ထီၣ်တနီၤမုၢ်နုာ် ကလံၤထံးကလံၤကၠီၤ အဝဲန့ၣ်အိၣ်မျိုးမျိုးလီၤ. ပှၤကညီလဲၤတုၤဝဲတဂၤတမျိုးတဂၤတမျိုး ဘၣ်ဆၣ်သနာ်က့ယနီၣ်ဘၣ်သု တဘျီတခီၣ်တဲကတိၤဘၣ် ဖဲန့ၣ်အခါန့ၣ် ဒ်လဲၣ်ဂ့ၤနီၤ ယနၢ်ဟူဘၣ်သုကလုၢ်ဒီးယသးခုဒိၣ်မး, အခဲအံၤန့ၣ် ဖိဒိၣ်မုၣ်ဖိဒိၣ်ခွါလၢ ခဲလၢာ်တၢ်လီၢ်ခဲလၢာ်န့ၣ် ပှၤတဂၤဂၤမ့ၢ်ဂ့ၤ သုအကစၢ်မ့ၢ်ဂ့ၤ သုမ့ၢ်ဆိကမိၣ်ဝဲဒၣ်လၢပကဘၣ် ပမ့ၢ်သူၣ်ထီၣ်က့ၤလၢပကစၢ် ပထံပကီၢ် ပကစၢ် federal democracy ထံကီၢ်ဒုး ကမိၣ်ဒိၣ်လဲၣ် ကမိၣ်ဆံးဒိၣ်လဲၣ်န့ၣ် သုမ့ၢ်ဆိကမိၣ်ထံထံန့ၣ် ပှၤလၢလီၤကီဝဲဒၣ် democracy federal န့ၣ် သုကဘၣ်တူၢ်လိာ်ဝဲဒၣ် independence. ကဲ okay အခဲအံၤ ပကကွၢ်ကဒါက့ၤဖဲန့ၣ် အမေရိကန် အဝဲန့ၣ် ဖိဒိၣ်မုၣ်ဖိဒိၣ်ခွါ ယသမူသကိး ဘၣ်မူဘၣ်ဒါလၢ ဘၣ်မူဘၣ်ဒါ အဝဲန့ၣ်ထံလီၢ်ကီၢ်ပူၤမ့ၢ်ဂ့ၤ ထံချၢကီၢ်ချၢမ့ၢ်ဂ့ၤ ကဲ ပကကွၢ်လၢအမေရိကန်နီၤ လၢ Canada သ့ၣ်မတၤသ့ၣ် လၢ Australia UK မတၤသ့ၣ် အိၣ်ဒီးအိၣ်ဒံးဒီတူၢ်ဒံး ဘၣ်ဆၣ်သနာ်က့ ပကကွၢ်က့ၤအဒိတဲာ်ဖဲအံၤ ဖဲ USA န့ၣ် ကဲအဒိ ကဲယၤန့ၣ် လၢညါက သုမ့ၢ်ထံၣ်လၢအဝဲန့ၣ်လၢယ Facebook န့ၣ် သုကထံၣ်ဘၣ်လၢအမံၤန့ၣ် မင်းဇော်ဇော် okay နီၤ ကဲပကတဲလၢအဒိ မင်းဇော်ဇော်န့ၣ် အဲၣ်ဒိးလိာ်ကွဲဝဲဒၣ် casino okay နီၤ ယက့အိၣ်တမဲဂ့ၤခံမဲဂ့ၤ ယအဲၣ်ဒိးလိာ်ကွဲ casino ယအိၣ်လၢအဝဲန့ၣ် အခဲအံၤယအိၣ်လၢ Nebraska အဝဲန့ၣ် Nebraska လၢ area အပူၤမ့ၢ်နီၤ state အပူၤ ဘၣ်ဆၣ်သနာ်က့ မင်းဇော်ဇော်တဂၤအံၤ ဆိကမိၣ်လၢအဲၣ်ဒိးလိာ်ကွဲ casino န့ၣ် Nebraska အပူၤန့ၣ် casino ယိာ်န့ၣ် တအိၣ်ဘၣ်အဃိန့ၣ် ယကဘၣ်လဲၤလိာ်ကွဲလၢ Iowa ပူၤန့ၣ် ယအဲၣ်ဒိးတဲဝဲဒ်လဲၣ်န့ၣ် Nebraska န့ၣ် မ့ၢ်ဝဲဒၣ် independence လၢ Iowa state တဘ့ၣ်တဘ့ၣ်ကိးဘ့ၣ်ဒဲးန့ၣ် အဝဲန့ၣ်အါတက့ၢ်န့ၣ် အဝဲန့ၣ် state လၢ 13 colonies တပၣ်ဘၣ်. အဝဲန့ၣ် မ့ၢ်ဝဲဒၣ် state ခဲလၢာ်ခဲဆ့န့ၣ် မ့ၢ်ဝဲဒၣ် state ကိးဘ့ၣ်ဒဲးန့ၣ် မ့ၢ်ဝဲဒၣ် independent state. Independent state န့ၣ် state တဘ့ၣ်ဒီး ပှၤလၢပၢတၢ် state အခိၣ်အနၢ် governor န့ၣ် အိၣ်ဝဲဒၣ်တဂၤဒီး state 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 တဒ်သိးလိာ်သးဘၣ်. State တနီၤနီၤန့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ် သူၣ်ထီၣ်သ့ၣ်ထီၣ်က့ၤလၢအဝဲန့ၣ် casino ဧါ မနုၤလဲၣ် ခဲသ့ၣ်ဧါ နမၤသ့, state တနီၤနီၤန့ၣ် မၤတသ့ဘၣ်. မၤတသ့ဘၣ်ဒုး နလဲၤတဲန့ၢ်ဝဲလဲၣ် မၤတသ့ဘၣ်သု. ကဲ အဃိသတးန့ၣ် အဃိသတးန့ၣ် ဖါတံၢ်မ့ၢ်စီၤစီၤန့ၣ် ယအဲၣ်ဒိးလိာ်ကွဲ casino န့ၣ် ယအိၣ်ဖဲ Nebraska ပူၤန့ၣ် casino ယိၤတအိၣ်ဘၣ်အဃိန့ၣ် ယကဘၣ်လဲၤစံၣ်လၢ ယကဘၣ်လဲၤခီလၢအဝဲန့ၣ်လၢ Iowa ပူၤ, Iowa ပူၤဒုး casino ယိၤမ့ၢ်နီၤ, casino ယိၤန့ၣ်အိၣ်ဒီဒူၣ်, အဝဲန့ၣ်တၢ်လီၢ်အါတက့ၢ်န့ၣ် အတၢ်လီၢ်ဒီဒူၣ်န့ၣ် အအိၣ်ဝဲလီၤ, လဲၤလိာ်ကွဲဖဲန့ၣ်သ့လီၤ. အဝဲန့ၣ်အကဲ legal လီၤ, တၢ်ကမၣ်တအိၣ်ဘၣ်, နနဲၣ်မ့ၢ်ဂ့ၤ နဆူမ့ၢ်ဂ့ၤ နတၢ်ကမၣ်တအိၣ်ဘၣ်. ဘၣ်ဆၣ်သနာ်က့ ယတအဲၣ်ဒိးလိာ်ကွဲလၢ casino ဘၣ်နီၤ, ယတအဲၣ်ဒိးလိာ်ကွဲ casino ဘၣ်, ယအဲၣ်ဒိးအီၣ်ညၣ်ဖီမး မ့ၢ်တဲန့ၣ်နီၤ, ယကဟ့ၣ်နၤအဒိတဲာ်တခါ, အဝဲန့ၣ် ဖါတံၢ်မ့ၢ်စီၤစီၤန့ၣ် ဘၣ်သးအီၣ်ဝဲဒၣ်ညၣ်ဖီ, ဘၣ်သးအီၣ်ဝဲညၣ်ဖီမးတကးဘၣ် ဘၣ်သးဆါအီၣ်ဝဲက့နၤ, ဒီးဘၣ်သးလဲၤ ဘၣ်သးဘှံးဝဲဒၣ်လၢဒီဒူၣ်ဒီထၢ, ဘၣ်သးဘှံးဝဲအါအါ ဘၣ်သးဆါဝဲဒၣ်အါအါ, ဘၣ်ဆၣ်သနာ်က့ဖဲ Nebraska ပူၤန့ၣ်ဒုး အါတက့ၢ်န့ၣ် အတဟ့ၣ်ဝဲတၢ်ခွဲးတၢ်ယာ်ဘၣ်. ဒီးဒ်န့ၣ်အသိး state လၢအကနၣ်က့ ယဃုက့ၤန့ၣ် ပာ်ဃာ်တၢ်ညၣ်ဖီန့ၣ် အတဟ့ၣ်ဝဲတၢ်ခွဲးတၢ်ယာ်ဘၣ်န့ၣ် state န့ၣ်အိၣ်ဒီဒူၣ်က့. ဘၣ်ဆၣ်သနာ်က့ဒီး ယသးဆူၣ်လၢ ယအဲၣ်ဒိးမၤအီၣ်ဆါအီၣ် ဘှံးအီၣ်ဆါအီၣ် တၢ်ဘှံးတၢ်ဆါလၢ ညၣ်ဖီတခါက့ ယဘၣ်သးအီၣ်က့န့ၣ် ယဘၣ်သးအီၣ်ကိးနံၤဒဲးကိးနံၤဒဲး မ့မ့ၢ်အီၣ်ဒုးအါတက့ၢ်ဒုး ယထံၣ်လၢကပျံၤတမတၤသ့ၣ် အီၣ်ဒုးတၢ်ကီတၢ်ခဲတအိၣ်ဘၣ် အီၣ်သ့လီၤ. လၢပမ့ၢ်အဲၣ်ဒိးမၤလၢအဝဲန့ၣ် business အပတီၢ်မနုၤဒုးအပတီၢ်လဲၣ်န့ၣ် တၢ်ခွဲးတၢ်ယာ်လၢအဂ့ၤကတၢၢ်န့ၣ် အဝဲန့ၣ်ယလဲၤထံၣ်ဘၣ်လၢ Washington State လၢန့ၣ် ယလဲၤတုၤတဘျီန့ၣ် အဝဲန့ၣ်ယတပျၢ်လၢ်ဘၣ်မး အဝဲန့ၣ်အကဲ personal အဃိန့ၣ် ပှၤကညီဖိလၢအိၣ်လၢ Washington Seattle န့ၣ် ပှၤသ့ၣ်ညါလီၤ. အဝဲန့ၣ် ယသမူသကိးအိၣ်တနီၤ ဒီပုၢ်ဒီဝဲၢ်အိၣ်လၢ အဝဲန့ၣ်လၢ Seattle န့ၣ် သုလဲၤကွၢ်ဖဲ downtown ကပၤန့ၣ်န့ၣ် ဆ့ၣ်နီၤအီၣ်လၢကျဲကပၤန့ၣ် ဒီဒူၣ် တဂၤတဂၤဆ့ၣ်နီၤ ယကသါမးတန့ၢ်ဘၣ် ယကဘၣ်စံၣ်လၢချ့ချ့အီၤ. ဘၣ်ဆၣ်သနာ်က့ တၢ်တခါန့ၣ် ပတတဲဘၣ်. ယအဲၣ်ဒိးတဲအဒိတဲာ်လၢ ကဲဖါတံၢ်မ့ၢ်စီၤစီၤန့ၣ် အဲၣ်ဒိးမၤဝဲမုၢ်ကျိၤဝဲၤကွာ်ပာ်ဃာ်ဒီးအဝဲန့ၣ် ကၣ်ဆါကၣ်ဆါနီၤ ကိးဝဲဒၣ်ညၣ်ဖီ အဃိန့ၣ် ယကဘၣ် ယမ့ၢ်လီၢ်ကီအါအါန့ၣ်န့ၣ် ယကဘၣ်လဲၤပှ့ၤဝဲဖဲန့ၣ် ပှ့ၤဖဲန့ၣ် ဆါဖဲန့ၣ်သ့. အဝဲန့ၣ် တၢ်ကီတၢ်ခဲတအိၣ်ဘၣ် တၢ်ကမၣ်တအိၣ်ဘၣ်. ဘၣ်ဆၣ်သနာ်က့ state လၢ အတဟ့ၣ်ဝဲတၢ်ခွဲးတၢ်ယာ်ဘၣ် ယမ့ၢ်လဲၤမၤဒုး ပှၤကဖီၣ်ယၤ ပှၤကပာ်ယၤလၢ ထောင် ပူၤ. ဖဲအံၤန့ၣ် ယအဲၣ်ဒိးတဲပျးန့ၣ် state independent state တဘ့ၣ်ဒီးတဘ့ၣ်န့ၣ် တၢ်သိၣ်တၢ်သီတဒ်သိးလိာ်သးဘၣ်. အဃိန့ၣ် ပအဲၣ်ဒိးတဲဝဲဒၣ်န့ၣ် state အါဘ့ၣ်ကိးဘ့ၣ်ဒဲးန့ၣ် အဝဲန့ၣ် ပမ့ၢ်တဲလၢဖုၣ်ဖုၣ်ဖိန့ၣ် independence အဃိန့ၣ် independent state အိၣ်ဝဲအဃိန့ၣ် နမ့ၢ်ကွၢ်လၢ Washington န့ၣ် အအိၣ်ဒီး federal office လၢ Washington DC န့ၣ်နီၤ ပှၤသ့ၣ်ညါလီၤ. ပှၤကညီဖိလၢအိၣ်လၢ အမဲရကၤဒီတဘ့ၣ်န့ၣ် အါတက့ၢ်ပှၤလၢသ့လံာ်သ့ခီ ပှၤလၢလဲၤတုၤလဲၤဟးလၢ Washington DC White House သ့မနုၤသ့န့ၣ် ပှၤလၢဃုသ့ၣ်ညါတၢ်န့ၣ် သ့ၣ်ညါဝဲလီၤ. အဝဲန့ၣ် federal income tax မ့ၢ်ဂ့ၤ federal office ပာ်ဃာ်ဒီး federal န့ၣ် အအိၣ်ခဲလၢာ်. ကဲအဃိသတးန့ၣ် ဘၣ်မနုၤအဃိ federal န့ၣ် အိၣ်ထီၣ်ဝဲလဲၣ်. ခီဖျိလၢ state အိၣ်ဝဲအဃိ independence အိၣ်ဝဲအဃိ federal န့ၣ်အိၣ်ဝဲ independence မ့ၢ်တအိၣ်ဘၣ်န့ၣ် federal န့ၣ် အိၣ်သ့ဖဲလဲၣ်. တၢ်အဃိသတးန့ၣ် ပှၤတနီၤနီၤ အဲၣ်ဒိး တဲဆါ, တဲဆါမးတကးဘၣ် ယထံၣ်လၢအဝဲန့ၣ်တၢ်ဂီၤပူၤန့ၣ် အထူဝဲဒၣ်လၢအခီၣ်အမနုၤလဲၣ်, တၢ်န့ၣ်တခါန့ၣ် ရိုင်းစိုင်းတလဲ, တၢ်မုၣ်တဂၤန့ၣ် အရိုင်းစိုင်းတလဲ တၢ်န့ၣ် အတကြၢးမၤဘၣ်နီၤ. မ့မ့ၢ်လၢ အဝဲန့ၣ်ပာ်ဃာ်ဒီးအဝဲအံၤန့ၣ် ယနီၣ်ဘၣ်တဘျီဃီအဃိန့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖး ပ KTLA သုးဖိ, ပှၤသုးဖိမ့ၢ်ဂ့ၤ ပှၤလၢဘၣ်မူဘၣ်ဒါမ့ၢ်ဂ့ၤ, တၢ်လၢဆိၣ်တၢ်သ့ၣ်မနုၤသ့ၣ်န့ၣ် အဝဲန့ၣ် တမ့ၢ်အတၢ်ဂ့ၤလၢ နမ့ၢ်ကွၢ်လၢတၢ်ဘူၣ်တၢ်ဘါတကပၤန့ၣ်န့ၣ် ထူးတရူးကွၢ်ဖဲန့ၣ်န့ၣ် အတမ့ၢ်အတၢ်ဂ့ၤယဲၢ်ဘၣ်. နမ့ၢ်ကွၢ်လၢအတၢ်ဆဲးတၢ်လၤတကပၤနာ်က့ အတမ့ၢ်လၢအတၢ်ဂ့ၤဘၣ်. အဃိသတးန့ၣ် ယအဲၣ်ဒိးဟ့ၣ်ကူၣ်သုန့ၣ် မ့ၢ်ဂ့ၤ ပှၤလၢ ဆိကမိၣ်ဝဲဒၣ် ဆၢတဲာ်ဝဲဒၣ်လၢ ယကကဲ KTLA ယကလူၤပိာ်က့ၤလၢ ပသုးခိၣ်ကျၢၢ်အခံလီၤ. ယကဟ့ၣ်လီၤယသးဒီး ယကမၤတၢ်ပၢၢ်ဆၢလီၤန့ၣ် လ့ၤတက့ၢ်. ပဒုၣ်ဒါနီၤ, ပဒုၣ်ဒါန့ၣ်မး ပဆိၣ်တန့ၢ်ဘၣ်. အဝဲန့ၣ် ဖိဒိၣ်မုၣ်ဖိဒိၣ်ခွါသ့ၣ် တိၢ်နီၣ်ဃာ်နီၤ. ပဒုၣ်ဒါအကစၢ်ဒီးပဒုၣ်ဒါစ့ၢ်စ့ၢ်န့ၣ်မး ပဆိၣ်တန့ၢ်ဘၣ်နီၤ. တၢ်လၢဆိၣ်န့ၣ်သ့ၣ်ညါမ့ၢ်ဧါ, တၢ်လၢဆိၣ်န့ၣ် လ့ၤတဂ့ၤ ဆိၣ်တန့ၢ်ဘၣ်နီၤ, တပာ်ဆိၣ်တဂ့ၤနၢ်ဟူဧါ. Okay, နမ့ၢ်ဆိၣ်လံန့ၣ် အဘၣ်မနုၤလဲၣ်န့ၣ် အဝဲန့ၣ်အထီအဃိန့ၣ် ယတအဲၣ်ဒိးတဲလၢၤဘၣ်. ပှၤလၢအဲၣ်ဒိးဃုသ့ၣ်ညါတၢ်မ့ၢ်အိၣ်န့ၣ် ကိးယၤသ့, အဝဲန့ၣ်လၢ comment ပူၤန့ၣ်သ့. ဘၣ်ဆၣ်သနာ်က့ အဝဲအံၤန့ၣ် ယအဲၣ်ဒိးတဲဖျါတဲရှင်းကွံာ်လၢပာ်ဃာ်ဒီး independence ဒီး federal. အဃိသတးန့ၣ် ပသုးခိၣ်ကျၢၢ်န့ၣ် ပသုးခိၣ်ကျၢၢ် တၢ်တီခိၣ်ရိၣ်မဲပာ်ဃာ်ဒီး KTLA ဒီတဖုန့ၣ် မ့ၢ်ဝဲဒၣ်ပဝဲပဆၢထၢၣ်လၢ independence, independence န့ၣ် အခီပညီန့ၣ် ပကတိၤတၢ်တၢ်ခွဲးတၢ်ယာ်, တၢ်ခွဲးတၢ်ယာ်အိၣ်, ပတၢ်ကတိၤ, ကတိၤတၢ်မ့ၢ်ဂ့ၤ, ဒ်လဲၣ်ဂ့ၤ, ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, အဝဲန့ၣ်ဂ့ၤ, အဝဲန့ၣ်တဂ့ၤဘၣ်, အဝဲန့ၣ်ဟ့ၣ်ကူၣ်ဟ့ၣ်ဖးသ့, ကတိၤတၢ်သ့, အဝဲန့ၣ်ကိးဝဲဒၣ် independence. နမ့ၢ်ကွၢ်လၢအဝဲန့ၣ်လၢ အဝဲဒၣ်လၢ NCA မး, ယတဲရှင်းရှင်းဖိလီၤ, လၢပှၤ NCA အဖီလာ်န့ၣ်မး, NCA အဖီလာ်န့ၣ် နကတိၤတၢ်တန့ၢ်ယါအံၤတန့ၢ်ဘၣ်, နကတိၤတၢ်ဘူၣ်ဖဲလဲၣ်, လၢပှၤ NCA ပှၤလၢ NCA ယမ့ၢ်တဲလိၤလိၤန့ၣ် ပှၤလၢအသူၣ်ဆူၣ်သးဆူၣ်လၢ NCA အခိၣ်နၢ်တကပၤန့ၣ်မး, ပှၤလၢအခိၣ်အပတီၢ်မး ပမ့ၢ်တဲန့ၣ်နီၤ, လၢညါယအိၣ်လၢမဲဆီးအခါန့ၣ် အတဲသကိးတၢ်ဒီးယၤတဘျီ, ဖဲန့ၣ်အခါန့ၣ် အဝဲ ယတဲအီၤတနီၤ အဝဲသ့ၣ်ညါဝဲတနီၤ, ဒီးအဝဲသ့ၣ်ညါဝဲဒၣ်လၢ မ့ၢ်အဝဲန့ၣ်ယမၤသကိးတၢ်, ယဟံးက့ၤဟ့ၣ်ဘါဒီးယဟံး အဝဲန့ၣ် ပာ်ဃာ်လၢမုၢ်ဟံးမုၢ်ဒါတကပၤန့ၣ်ဒုးမ့ၢ် ပာ်ဃာ်လၢ KTLA တကပၤလၢ အဝဲန့ၣ် အတၢ်သိၣ်လိ တၢ်သိၣ်လိမူဒါခိၣ် မ့ၢ် တၢ်သိၣ်လိမူဒါခိၣ်လၢအဝဲန့ၣ်လၢလီၢ်ခိၣ်သးန့ၣ် အိၣ်က့ၤ အဝဲန့ၣ်တၢ်သိၣ်လိမူဒါခိၣ်န့ၣ်ဒုး ပအိၣ်တဘျုးဂၤညါ ပဝဲန့ၣ်ပဖီၣ်စုသကိး ဘၣ်ဆၣ်သနာ်က့ဖဲန့ၣ် ယၤနာ်က့မ့ၢ်ဒၣ်တၢ်သိၣ်လိမူဒါခိၣ်တဂၤက့ၤ ဒီးအဝဲသ့ၣ်ညါဝဲဘျီဒုး အဝဲတဲဒၣ် လၢညါလၢ တၢ်မနုၤလၢပြင်သစ်န့ၣ် ပှၤမၤသံဝဲဒၣ်သ့ၣ်မနုၤသ့ၣ်န့ၣ် အဝဲန့ၣ်နကဘၣ်လဲၤဃုအမနုၤဒ်လဲၣ် အဝဲတဲယၤ လၢခံအဝဲ ဟးတဲကြီတၢ်မ့ၢ်နီၤ ဟးတဲဆါကျးဒၣ်လီၤ. လၢခံန့ၣ် အဝဲတဲဒၣ် ပာ်ဃာ်လၢပ US passport န့ၣ် နလဲၤတပူၤဂ့ၤတပူၤဂ့ၤန့ၣ် အဝဲမ့ၢ်ကဲထီၣ်တမံၤမံၤန့ၣ် ပှၤ US government မ့ၢ် US ပဒိၣ်လၢဘၣ်မူဘၣ်ဒါန့ၣ် အတလူၤကွၢ်ထွဲနၤဘၣ်. အခီပညီန့ၣ် အတၢ်ကတိၤအခီပညီန့ၣ်န့ၣ် အဝဲသ့ၣ်မ့ၢ်ဟးလူၤမၤသံယၤနာ်က့ US government န့ၣ် တဟးလူၤမၤစၢၤယၤဘၣ်မ့ၢ် အခီပညီန့ၣ် အဲၣ်ဒိးတဲဝဲဒ်အံၤ ဘၣ်ဆၣ်သနာ်က့ I don't care မ့ၢ်ဧါ I don't care. အဝဲန့ၣ် ယမ့ၢ်တဲထဲန့ၣ်န့ၣ် ကစၢ်မ့ၢ်နၢ်ဟူဒုးသ့ၣ်ညါဝဲလီၤ. အဃိန့ၣ် ပဝဲပမၤတၢ်န့ၣ် ပတၢ်ခဲလၢာ်န့ၣ်န့ၣ် ပကွၢ်ဝဲဒၣ်လၢထံကီၢ်ဒီးကလုာ်အဂီၢ် ထံဖိကီၢ်ဖိအဂီၢ်. အခဲအံၤ တမ့ၢ်လၢယမၤတၢ်လၢယကစၢ်အဂီၢ်တမ့ၢ်ဘၣ်. တၢ်လိၣ်တမံၤမံၤတမံၤဂ့ၤတမံၤဂ့ၤန့ၣ် ယအဝဲန့ၣ် ပှၤဒီပုၢ်ဒီဝဲၢ်န့ၣ် ဆီၣ်ထွဲမၤစၢၤဝဲဒၣ်တနီၤ, လၢယကစၢ်ထံကၢ်အထဲပူၤန့ၣ် ယထုးထီၣ်ဝဲဒၣ်တနီၤ ဝဲန့ၣ်လၢပဝဲဝဲဒၣ်န့ၣ် တမ့ၢ်ပဆိကမိၣ်ဝဲဒၣ်ဒ်သိးအဝဲသ့ၣ်ဘၣ်. တမ့ၢ်ပဆိကမိၣ်လၢ ပကဘၣ်ဟးလံၣ်အီၣ်လီအီၣ်မနုၤလဲၣ်, လၢထံဖိကီၢ်ဖိအိၣ်န့ၣ် ပဘၣ်ဟးလံၣ်အီၣ်မနုၤလဲၣ်. ပတဆိကမိၣ်ဒ်န့ၣ်နီတဘျီဘၣ်, ပဆိကမိၣ်တဘၣ်က့ဘၣ်. ပမၤတၢ်တဘၣ်က့ဘၣ်. အဃိန့ၣ် ပမ့ၢ်မၤတၢ်တမံၤကမံၤန့ၣ် အိၣ်ဒီးအမံၤအိၣ်ဒီးစရီ လီၤတံၢ်လီၤဆဲး. ယမ့ၢ်တဲလိၤလိၤန့ၣ် ပမၤတၢ်ပၢၢ်ဆၢန့ၣ်န့ၣ် ယၤန့ၣ် ယဟံးအဒိတၢၢ်လၢ အဝဲန့ၣ် ကီၢ်ခိၣ်စီၤပၤအူကၠံလီၤ. တၢ်လၢကီၢ်ခိၣ်စီၤပၤအူကၠံန့ၣ် တမ့ၢ်ဟးဟံးလၢပှၤအဂံၢ်အဘါဝံၤမး မၤတၢ်ပၢၢ်ဆၢတမ့ၢ်ဒ်န့ၣ်ဘၣ်. တၢ်လၢကီၢ်ခိၣ်စီၤပၤအူကၠံန့ၣ် ထုးထီၣ်ဝဲဒၣ်အကစၢ်အဂံၢ်အဘါအကစၢ်အကျိၣ်စ့ဝံၤဒီး အဝဲမၤတၢ်ပၢၢ်ဆၢ. တၢ်တခါန့ၣ် ယသဘောကျအိၣ်န့ၣ် ယကစၢ်နာ်က့ ယဂုာ်ကျဲးစၢးဒ်အံၤလီၤ. ယထုးထီၣ်လိၣ်တမံၤဂ့ၤတမံၤဂ့ၤ အဝဲန့ၣ် ပကတဲဒ်လဲၣ် အဝဲန့ၣ် ဘၣ်မူဘၣ်ဒါပာ်ဃာ်လၢတၢ်သိၣ်လိဝဲၤဒၢးတကပၤန့ၣ် တၢ်သိၣ်လိ လၢပာ်ဃာ်လၢတၢ်သိၣ်လိတကပၤန့ၣ်န့ၣ် ဘၣ်အဝဲန့ၣ် ယဟံးမူဒါဒီးအဝဲန့ၣ် ယဆိကမိၣ်ဝဲဒၣ်ထီဘိလီၤ. အဝဲန့ၣ် ဖိဒိၣ်မုၣ်ဖိဒိၣ်ခွါသ့ၣ် ကိးဂၤဒဲး ဘၣ်မနုၤအဃိ ဘၣ်မနုၤအဃိ အဝဲန့ၣ် ပမၤတၢ်တၢ်ပၢၢ်ဆၢလၢ ပလီကီဝဲဒၣ် ပကစၢ်ထံသဘျ့ကီၢ်သဘျ့အဃိန့ၣ်န့ၣ် ပမၤဝဲ. တၢ်အဃိသတးန့ၣ် ပအဆိကတၢၢ်တၢန့ၣ် အခဲအံၤန့ၣ် ပကဘၣ်မၤဆိမနုၤလဲၣ်, ပကဘၣ်မၤဆိဝဲဒၣ် independence. တၢ်လၢ independence န့ၣ် သုသ့ၣ်ညါဝဲလီၤနီၤ, independence ဒီး ပှၤလၢထီၣ်ဘၣ်တၢ်မၤလိ ပ ပာ်ခါဒီး ကီၢ်သူလ့ၤ road map နီၤ, ကီၢ်သူလ့ၤ road map န့ၣ် ပှၤလၢထီၣ်ဘၣ်တၢ်မၤလိန့ၣ် သ့ၣ်ညါဝဲလီၤ. အဃိသတးန့ၣ် ပမ့ၢ်တဲလၢ တၢ်ကတိၤအဖုၣ်န့ၣ် independence မ့ၢ် independence မ့ၢ်တအိၣ်ဘၣ်န့ၣ် လ့ၤတက့ၢ် နလဲၤ federal နလ့ၤတက့ၢ် လၢဝဲနမၤတန့ၢ်ဘၣ်, မ့ၢ်ဒၣ်ပှၤလံၣ်အီၣ်လီအီၣ်တၢ်လဲၣ်လဲၣ်လီၤ. တၢ်အဃိသတးန့ၣ် တၢ်ကတိၤဘိကကတဲာ်လံနီၤ, ဖဲန့ၣ် ကရင်ပြည်နယ်, ကရင်ပြည်နယ်မ့ၢ်ဂ့ၤ, ကရင်ပြည်နယ်န့ၣ် ကဘၣ်မ့ၢ်ဝဲဒၣ် independence, အခဲအံၤန့ၣ်မ့ၢ်ကွၢ်လၢ ရခိုင်, ရခိုင်န့ၣ် independence အဝဲန့ၣ်လၢ ပမ့ၢ်တဲလၢ အဝဲန့ၣ်လၢ ပြည်နယ် state လၢအဂၤနာ်က့ အဝဲသ့ၣ်ကဘၣ်သူၣ်ထီၣ်ဝဲဒၣ် တဂၤဒီး တဂၤဒီး သနၢၣ် တဂၤဒီးတၢ်ခွဲးတၢ်ယာ်ကန့ၢ်အီၤအဂီၢ်န့ၣ် ကဘၣ်သူၣ်ထီၣ်ဆိဝဲဒၣ် independence. တၢ်လၢ independence န့ၣ် တမ့ၢ်လၢ အတၢ်ပညိၣ်န့ၣ် တမ့ၢ်လၢ ဟးဒူၣ်တၢ်, ဟးခးတၢ်ကဒဲကဒဲ, ဟးမၤသံကဒဲကဒဲ တမ့ၢ်ဒ်န့ၣ်ဘၣ်. တၢ်ခွဲးတၢ်ယာ်န့ၣ် ဒ်သိးကအိၣ်ထီၣ်ကသ့အီၤအဂီၢ်န့ၣ် ပကဘၣ်သူၣ်ထီၣ်ဆိလၢ independence. Independence မ့ၢ်သူၣ်ထီၣ်ဝံၤမး န့ၢ်လံဧါ လီၤတံၢ်မး, state လၢ ပြည်နယ် လၢအဂၤနာ်က့ independence န့ၣ် သူၣ်ထီၣ်လီၤတံၢ်လံဧါန့ၣ်မး, အဝဲန့ၣ်ထုးထီၣ်က့ၤပာ်ဖှိၣ်က့ၤ state governor, state governor န့ၣ် အိၣ်ဘှဲဂၤဒီးဘှဲဂၤဒီး ထုးထီၣ်ပာ်ဖှိၣ်က့ၤဝံၤမး ထီၣ်ကဒါက့ၤလၢ အဝဲန့ၣ် federal democracy. အခဲအံၤ ဖိဒိၣ်မုၣ်ဖိဒိၣ်ခွါသ့ၣ်နီၤ သုကနၣ်မ့ၢ်ထံ ဆိကမိၣ်ထံထံ ပဲာ်ထံနီၤဖး, နတၢ်ခွဲးတၢ်ယာ်တအိၣ်နီတမံၤဘၣ်နီၤ, တၢ်လၢ independence န့ၣ် တၢ်ခွဲးတၢ်ယာ်ပကဘၣ်သူၣ်ထီၣ်ဆိ, နကတိၤမးတဘူၣ်ဘၣ်လၢပှၤ NCA အခိၣ်နၢ်အဖီလာ်န့ၣ် ဒီဒုးပသ့ၣ်ညါ, နမ့ၢ်ကွၢ်တခါခါန့ၣ် ပှၤမ့ၢ်မၢန့ၣ်လဲၤ ပှၤမ့ၢ်တဲန့ၣ်ကနၣ်, အကစၢ် self determination တပာ်နီတမံၤဘၣ်. အကစၢ်တၢ်ခွဲးတၢ်ယာ် အကစၢ်အတၢ်ကတိၤ အကစၢ်ဒီး idea န့ၣ် နမၤတသ့နီတမံၤဘၣ်. နဟ့ၣ်ကူၣ်ဟ့ၣ်ဖးမးတဘူၣ်ဘၣ်. ပှၤအခိၣ်နၢ်မ့ၢ်မၢလီၤ, သုဝဲဒၣ်န့ၣ် သုကဘၣ်မၤဖဲန့ၣ်န့ၣ်မၤ, သုဝဲဒၣ်န့ၣ် သုသဝီတဖျၢၣ် သဝီအဖျၢၣ် 10 န့ၣ် မုၢ်နံၤမုၢ်သီအဆၢကတီၢ်မ့ၢ်ဘၣ်န့ၣ် သုကဘၣ်လဲၤဖဲန့ၣ်န့ၣ်လဲၤ, သုမၤဖဲန့ၣ်ဖဲန့ၣ်မၤ, အမ့ၢ်ဝဲဒၣ်ဒ်သိးလၢ အာဏာရှင် အကျိၤအကျဲလီၤ. တမ့ၢ်လၢအဝဲန့ၣ် independence လၢဒ်သိး တၢ်ခွဲးတၢ်ယာ် ထံသဘျ့ကီၢ်သဘျ့အသိးဘၣ်. တၢ်လၢထံသဘျ့ကီၢ်သဘျ့ တၢ်ခွဲးတၢ်ယာ်အကျိၤအကျဲန့ၣ် မ့ၢ်ဝဲဒၣ် ပကဘၣ်သူၣ်ထီၣ်ဆိလၢ independence လီၤ. တၢ်အဃိသတးန့ၣ် ပှၤတဂၤဂၤလၢထီဒါဝဲဒၣ် independence, ပှၤတဂၤဂၤလၢထီဒါဝဲဒၣ်လၢပသုးခိၣ်ကျၢၢ်န့ၣ် ပဝဲနာ်က့ we don't care, ပဝဲန့ၣ် ပအဂံၢ်ပဘါအိၣ်ဒီဒူၣ်, တမ့ၢ်လၢအဝဲန့ၣ် ကၠီၤဒူဝံၤမး independence သ့ၣ်မတၤသ့ၣ်န့ၣ် တၢ်ခွဲးတၢ်ယာ်သ့ၣ်တဲာ်ကွံာ်ဝံၤမး ပကဘၣ်လူၤပိာ်ဝဲဒၣ် အဝဲသ့ၣ်အခံန့ၣ်န့ၣ် ဆူညါ အနံၣ် 100 200 အတကထိနာ်က့ လ့ၤတက့ၢ်, ပှၤကညီတၢ်ခွဲးတၢ်ယာ်ဒီးတၢ်သဘျ့န့ၣ် လ့ၤတက့ၢ်, အဝဲန့ၣ်နသူၣ်ထီၣ်တန့ၢ်ဘၣ်. လဲၤဝဲဒၣ်ဒ်သိးတဂၤဒီးတဂၤဒီး ခးသံ ခးသံလိာ်သး မၤသံလိာ်သး ဆိၣ်လိာ်သး, ဖဲန့ၣ် အကတၢၢ်ဝဲဒ်န့ၣ် လဲၤဝဲဒ်န့ၣ်လီၤ. အဝဲသ့ၣ်န့ၣ် အဆိကမိၣ်ဝဲဒၣ်လၢ ပဖိပလံၤလၢဟဲဒိၣ်ထီၣ်သ့ၣ်တဖၣ်န့ၣ် အတဆိကမိၣ်ဝဲဘၣ်. သံမ့ၢ်ဝံၤန့ၣ် အကပာ်တ့ၢ်ဝဲဒၣ်ဒ်န့ၣ်လီၤ. သံမ့ၢ်ဝံၤန့ၣ် အဝဲသ့ၣ်ခးသံယၤမၤသံလိာ်သး အဲၣ်ဒိးပာ်တ့ၢ်ဝဲဒၣ်ဒ်န့ၣ်, အတမ့ၢ်အဲၣ်ဝဲဒၣ်အဖိအလံၤဘၣ်, တမ့ၢ်အဲၣ်ဝဲဒၣ်အကစၢ်ဟံၣ်ဖိဃီဖိဘၣ်. အတမ့ၢ်အဲၣ်ဝဲဒၣ် အတမ့ၢ်ဆိကမိၣ်ဝဲဒၣ်လၢပှၤကညီခဲလၢာ်ကိးဂၤဒဲးအဂီၢ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢလၢယတၢ်တဂၤအဂီၢ်လၢတၢ်သးခုဒုးအိၣ်တခါလၢ အဝဲန့ၣ်ပဖိဒိၣ်မုၣ်ဖိဒိၣ်ခွါမ့ၢ်ဂ့ၤ ပဘၣ်မူဘၣ်ဒါလၢ ယတအဲၣ်ဒိးကိးပၠးအမံၤလၢၤဘၣ်ဖဲဖဲအံၤန့ၣ်, ဘၣ်မူဘၣ်ဒါမ့ၢ်ဂ့ၤ ပှၤသုးမုၢ်သံၣ်ဘိလၢပှၤအိၣ်လၢတၢ်လီၢ်ကလုာ်ကလုာ်န့ၣ် ကတိၤတၢ်မ့ၢ်ဂ့ၤ ပကတိၤသကိးတၢ်မ့ၢ်ဂ့ၤ တဲသကိးတၢ်မ့ၢ်ဂ့ၤ, အဝဲန့ၣ် အဝဲသ့ၣ်န့ၣ်ဒုး အတၢ်နၢ်ပၢၢ်အိၣ် အပတီၢ်အိၣ် ဃုသ့ၣ်ညါ, ပာ်ဃာ်ဒီးစီၤဘၣ်အူကၠံအတၢ်ကတိၤလွံၢ်ထံၣ်မ့ၢ်ဂ့ၤ အဝဲသ့ၣ်ပာ်ဃာ်ဝဲဒၣ်အလၢအသးကံၢ်ပူၤအိၣ်, တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်ပတၢ်သးခုလၢပဂီၢ်လီၤ. တၢ်အဃိသတးန့ၣ် ပကကတဲလီၤ. တၢ်အဃိသတးန့ၣ် ဖိဒိၣ်မုၣ်ဖိဒိၣ်ခွါသ့ၣ်နီၤ, အဝဲအံၤ အဝဲန့ၣ် independence မ့ၢ်အိၣ်န့ၣ် ပာ်ဖှိၣ်က့ၤဒီး အဝဲန့ၣ်သ့လီၤ. ပာ်ဖှိၣ်က့ၤကဲထီၣ်က့ၤ ဒုးကဲထီၣ်က့ၤလၢ federal, အဝဲန့ၣ် independence မ့ၢ်တအိၣ်ဘၣ်န့ၣ် လ့ၤတက့ၢ်န့ၣ် အဝဲန့ၣ် federal န့ၣ် နဒုးအိၣ်ထီၣ် လ့ၤတဂ့ၤတန့ၢ်ဘၣ် တညီဘၣ်. အဃိသတးန့ၣ် မ့ၢ်ကယတဲပၠးလၢအဒိအတဲာ်သ့ၣ်တဖၣ်န့ၣ်ဒုး သုသ့ၣ်ညါလံသ့နီၤ. တၢ်အဃိသတးန့ၣ် အမဲရကၤ ဘၣ်ဃးဒီး independence န့ၣ် ပှၤကညီဖိလၢအိၣ်လၢအမဲရကၤသ့ၣ်ညါလီၤ. Independence န့ၣ်မနုၤလဲၣ် 1779 နီၤ 1778 ဧါ, ဖဲန့ၣ် စးထီၣ်ဖဲအဝဲန့ၣ် July 4 နီၤ, အဝဲန့ၣ် July 4 ယတိၢ်နီၣ်ခါ ယတိၢ်နီၣ်သံလၢအဝဲန့ၣ် July 4 လီၤမးနီၤ. မ့မ့ၢ်လၢကိးနံၣ်ဒဲး ကိးနံၣ်ဒဲး July 4 လံန့ၣ် ပှၤမၤသီၣ်ဝဲဒၣ်လၢအဝဲန့ၣ် fireworks န့ၣ် သီၣ်ကယၤန့ၣ် အဝဲန့ၣ်မ့ၢ်ဝဲဒၣ် Independence Day, အဝဲန့ၣ်ထံကီၢ်ဒီတဘ့ၣ်အံၤန့ၣ် ထံကီၢ်ဒီတဘ့ၣ်အံၤန့ၣ် အဝဲန့ၣ်မ့ၢ်ဝဲဒၣ် Independence Day. ဒ်န့ၣ်အသိး ပှၤကညီဖိအိၣ်လၢထံကျဲကီၢ်ချၢန့ၣ်န့ၣ်ဒုး အါတက့ၢ်န့ၣ် အသ့ၣ်ညါအနၢ်ပၢၢ်ဝဲလီၤ. ပမ့ၢ်လီၤကီဝဲဒၣ် federal န့ၣ်ဒုး ပကဘၣ်အိၣ်ဒီး independence သိး န independence မးတအိၣ်ဘၣ် နကလဲၤသူၣ်ထီၣ် federal ဒုး မ့ၢ်ဝဲဒၣ်တၢ်လံၣ်အီၣ်လီအီၣ်တၢ်လီၤ. အဃိသတးန့ၣ် ပဲာ်ထံနီၤဖးမ့ၢ်ထံ ဒ်သိးအခါဆူညါအဂီၢ်န့ၣ် ဒ်သိးပဖိပလံၤလၢ တမ့ၢ်လၢအိၣ်တ့ၢ်ဂ့ၤကကအံၤ တပာ်ပာ်တ့ၢ်ဂ့ၤတဂ့ၤကကအံၤ ဒ်သိးအဝဲသ့ၣ် ကထူၣ်ဖျဲးဝဲဒၣ်လၢကုၢ်တၢ်အိၣ်မူ ဒ်သိးပဖိပလံၤလၢ ဟဲဒိၣ်ထီၣ်သ့ၣ်တဖၣ်ခဲလၢာ်ခဲဆ့ကိးဂၤဒဲးလၢ အဝဲသ့ၣ်ကန့ၢ်ဝဲဒၣ်လၢထံသဘျ့ကီၢ်သဘျ့အဂီၢ်န့ၣ် အခဲအံၤနာ်ဒီးပှၤဖိဒိၣ်မုၣ်ဖိဒိၣ်ခွါလၢပှၤလၢအနီၢ်ဒိၣ် ပှၤလၢဘၣ်မူဘၣ်ဒါသ့ၣ်တဖၣ်န့ၣ် ပကြၢး ပဲာ်ထံနီၤဖးဒီးပဆိကမိၣ်သကိးတၢ်မ့ၢ်နီၤ. ပှၤလၢအကဲအဝဲန့ၣ်အခိၣ် ပှၤ NCA အခိၣ်န့ၣ်ဒုး ယတပာ်မူလၢ်လၢၤဘၣ်မ့ၢ်နီၤ, ယတပာ်မူလၢ်ဘၣ်. အဝဲသ့ၣ်လၢအသွံၣ်အညၣ်ပူၤန့ၣ်န့ၣ် အသ့ၣ်ညါဝဲလံ, အဆၢတဲာ်အသးဝံၤလံ, လၢညါက့ၤလၢပယီၤအသိၣ်လိဝဲဒၣ် သုမ့ၢ်ကွၢ်ဝဲဒၣ်လၢထံကီၢ်ဒီးကလုာ်အဂီၢ်န့ၣ် အဘျုးဖှိၣ်တအိၣ်ဘၣ်. သုမ့ၢ်မၤတၢ်လၢထံကီၢ်ဒီးကလုာ်အဂီၢ် ပှၤကညီဒီတကလုာ်အဂီၢ် မၤတၢ်ပၢၢ်ဆၢန့ၣ် သုအဂီၢ်န့ၣ် အဝဲန့ၣ်အဘျုးအဖှိၣ်တအိၣ်ဘၣ်. ကါတခိၣ်မးနဘှ့ၣ်တန့ၢ်ဘၣ်. မၤဒီးမုၢ်ကျိၤဝဲၤကွာ်အံၤ မုၢ်ကျိၤဝဲၤကွာ်မနုၤလဲၣ် မၤမနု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 ၤ ပယီၤဃ့ၢ်ဝဲဒၣ်န့ၣ် ပယီၤသိၣ်လိဝဲဒၣ်လၢဆၣ်ကလၤတၢ်န့ၣ် မၤန့ၢ်ဝဲဒၣ်ဘျီဒုး အီ မ့ၢ်ဝဲဒၣ် မ့ၢ်ကဲခဲသု တၢ်ယမ့ၢ်မၤဒီး ယမ့ၢ်သ့ၣ်ညါန့ၣ်န့ၣ် လၢညါက့ၤယမၤ မုၢ်ကျိၤဝဲၤကွာ်ဖီၣ်စုသကိးဒီးပယီၤန့ၣ်မး အဝဲန့ၣ်ယန့ၢ်ဘၣ်စ့ဒံး ယမၤတၢ်ဒီးတၢ်ပၢၢ်ဆၢလၢကညီဒီကလုာ်အဂီၢ် တန့ၢ်အဘျုးအဖှိၣ်တအိၣ်နီတမံၤဘၣ်. ဘၣ်ဆၣ်သနာ်က့ ပှၤအာဏာသိမ်းဝံၤအလီၢ်ခံန့ၣ်ဒီး အဝဲန့ၣ်ခးကဒီး ခးဒ်လဲၣ်က့ၤ လၢအသွံၣ်အညၣ်ပူၤန့ၣ် အိၣ်ဘၣ်စၢၤလၢ အဝဲန့ၣ် မၤလီၤမၢ်ဝဲတန့ၢ်ဘၣ်န့ၣ် ထဲတမံၤဧိၤလၢ ယမ့ၢ်မၤတၢ်လၢတၢ်ပၢၢ်ဆၢလၢကညီဒီကလုာ်အဂီၢ်န့ၣ်န့ၣ် ထံကီၢ်ဒီးကလုာ်အဂီၢ် ယမ့ၢ်ဟ့ၣ်လီၤအသးလံန့ၣ် ဘၣ်ဃးလၢယ မုၢ်ကျိၤဝဲၤကွာ်သ့ၣ်မတၤသ့ၣ်န့ၣ်န့ၣ် တၢ်တခါအံၤဒုး ယကဘၣ်ကၠူကွံာ်တဲာ်ကွံာ်အဃိန့ၣ် ယမၤတပ့ၢ်ဘၣ်, ကၠူကွံာ်တကဲဘၣ်, ကၠူကွံာ်တကဲဘၣ်, ဘၣ်မၤဒ်လဲၣ်, ဘၣ်မၤဒ်လဲၣ်, ဝဲ ပှၤသုးဖိစူးဖှိၣ်လိာ်သး လဲၤထီၣ်ခး KTLA ဧါ, လဲၤထီၣ်ခးပှၤကညီကဒဲကဒဲဧါ, ကန့ၣ် ဟး မၢဝဲဒ်န့ၣ် ဘၣ်မနုၤလဲၣ် အဝဲသ့ၣ်န့ၣ်န့ၣ် အသွံၣ်အညၣ်ပူၤန့ၣ်န့ၣ် အစွဲလံမး မ့ၢ်တဲန့ၣ် အဃိန့ၣ် ယတပာ်မူလၢ်လၢၤဘၣ် လၢယၤတဂၤန့ၣ် အဃိသတးန့ၣ် ယပာ်မူလၢ်ဒီးသ့ဝဲဒၣ် ဖိဒိၣ်မုၣ်ဖိဒိၣ်ခွါလၢအိၣ်လၢအဖီလာ်သ့ၣ်တဖၣ်န့ၣ် ဒီဒူၣ်ဒံးနီၤ အကလးအကလီၤညါဒံး မုၢ်တနံၤန့ၣ် သုဝဲ အဝဲသ့ၣ်န့ၣ် သုဝဲဒၣ်န့ၣ် သုကဘၣ်ကဲခိၣ်ကဲနၢ်အဆၢကတီၢ်န့ၣ် မ့ၢ်ဂ့ၤ အဝဲန့ၣ်သုကဘၣ် ပဲာ်ထံနီၤဖးကသ့, သုကဘၣ်ဆိကမိၣ်တၢ်ကသ့, ပမ့ၢ်လီၤကီဝဲဒၣ်လၢပကစၢ် ထံသဘျ့ကီၢ်သဘျ့အဂီၢ်ဘၣ်န့ၣ် ပကဘၣ်တဲာ်ကွံာ်ကၠူကွံာ်မနုၤလဲၣ်န့ၣ် အဝဲန့ၣ်သုသ့ၣ်ညါလီၤ. ပှၤလၢအဲၣ်ဝဲဒၣ်လၢအဝဲန့ၣ်စီၤဘးအူကၠံ တၢ်ကတိၤလွံၢ်ထံၣ်မ့ၢ်ဂ့ၤ, စီၤဘးအူကၠံတၢ်ဘျဲမ့ၢ်ဂ့ၤ, ပှၤလၢအဲၣ်ဝဲဒၣ် စီၤဘးအူကၠံကိးဂၤဒဲးန့ၣ်ဒုး အဝဲန့ၣ် ဆိကမိၣ်တၢ်ထံ, ဆိကမိၣ်ထံထံဒီး ပဲာ်ထံနီၤဖးမ့ၢ်ထံ, ဒီးမ့ၢ်ဝံၤဒီးအဝဲန့ၣ် ပာ်မူလၢ်လၢ အဝဲန့ၣ်အခါဆူညါန့ၣ် ပကလဲၤတၢ်လၢ ပထံပကီၢ်ဒီးထံသဘျ့ကီၢ်သဘျ့အဂီၢ်န့ၣ် မ့ၢ်ဒၣ် ယတၢ်ဆဲမူလၢ် ဒီးမုၢ်တဟါညါအံၤ ဒီးသုအိၣ်ဆူၣ်အိၣ်ချ့ဒၣ်ဝဲ မ်သုဆိကမိၣ်နၢ်ပၢၢ် ဃုသ့ၣ်ညါ ဃုနၢ်ပၢၢ်ဝဲဒၣ်လၢထံကီၢ်ဒီးကလုာ်အဂီၢ် ကိးဂၤဒဲးအဂီၢ်, ဒ်သိးအဘျုးအဖှိၣ်ကအိၣ်ထီၣ်ဒၣ်ဝဲအဂီၢ်, ဒ်သိးကသူၣ်ထီၣ်ဒၣ်ဝဲလၢ အဝဲန့ၣ်ပထံသဘျ့ကီၢ်သဘျ့အဂီၢ်န့ၣ် မ့ၢ်ယတၢ်ဆဲမူလၢ်တဟါညါအံၤန့ၣ်လီၤ. တၢ်ဘျုးကိးဂၤဒဲး.